ဘၣ် တၢ်ရၤလၢယဟးက့ၤန့ၣ် ယပလၢၢ်ဘၣ်ဒ်သိးဒီး ယလဲၤမၤလၢာ်ဝဲတၢ်ဆၢကတီၢ်, တၢ်ဆၢကတီၢ်အနံၣ် 10 ဘျဲၣ်န့ၣ် ယမ့ၢ်ဟးက့ၤဒီး ယမ့ၢ်စူၢ်က့ၤနာ်က့ၤ ကစၢ်ယွၤလၢယဒိၣ်ထီၣ်သီထါန့ၣ် ယဆိကမိၣ်ဒုး ယဆိကမိၣ်ဒုး ယဟဲထီၣ်ဖဲဖဲအံၤဒုး တနီၤနီၤဒုးသုတနံၤဘၣ်ယၤဘၣ်, ဘၣ်မနုၤလဲၣ် ကဖျဲးန့ၢ်ဝံၤတစဲးမး, အဃိသတးန့ၣ်ဒီး ယမ့ၢ်ဘၣ်ကွၢ်ဒီးတၢ်ဂ့ၢ်န့ၣ် တၢ်ဆၢကတီၢ်လၢယဂီၢ်န့ၣ် လဲၤဝဲ တလီတလီန့ၣ်လီၤ. တၢ်ခါန့ၣ် ပအိၣ်လၢသီခါကၠိဒီး ပှၤတဲပှၤလၢပှၤခရံာ်ဖိန့ၣ် ဒီးပမိၢ်မှံဒီးန့ၣ် တၢ်ဘၣ်မနုၤ ပလဲၤအိၣ်ဝဲလၢသီခါကျါဒီး ပတထံၣ်ဘၣ်ပှၤခရံာ်ဖိနီတခီ, ပှၤကနၤ နၤန့ၣ်နမ့ၢ်ပှၤခရံာ်ဖိ မ့ၢ်နမ့ၢ်ပှၤဘါသီခါဖိလဲၣ်. ယဲယတဲန့ၣ် ယၤယမ့ၢ်ပှၤဘါသီခါဖိလီၤ. ယမိၢ်ယပၢ်ဒ်မ့ၢ် မ့ၢ်တၢ်မ့ၢ်ပှၤဘါသီခါဖိလီၤ. အဃိသတးန့ၣ် တၢ်ကတိၤတခါန့ၣ် ယဟးက့ၤန့ၣ် ယဆိကမိၣ်တခါန့ၣ် တုၤလၢယဟးက့ၤစူၢ်က့ၤနာ်က့ၤခရံာ်န့ၣ် ယဟးက့ၤဆိကမိၣ်န့ၣ် တကြၢးလၢယတဲနီတစဲးဘၣ်. ယမ့ၢ် ယသးမိၢ်ဒဲသး ယထါဖုယတဲတဟူးဘၣ်ခီမုၢ်န့ၣ် တၢ်ယိးလၢတဆါဘၣ်ခီမုၢ်. အဃိန့ၣ်ဒီး ယမ့ၢ်ဘၣ်ကွၢ်န့ၣ် တၢ်ဆၢကတီၢ်လၢယဂီၢ်န့ၣ် ကလီကလီဝဲဒၣ်န့ၣ်လီၤ. အဃိန့ၣ် ယတၢ်ဆၢကတီၢ် အနံၣ် 10 အတီၢ်ပူၤန့ၣ် ယမ့ၢ်ဘၣ်ပှ့ၤဒါက့ၤန့ၣ် ယပှ့ၤတန့ၢ်ဘၣ်. အိၣ်ဒၣ်ထဲ ယပှ့ၤတန့ၢ်ဘၣ် ဘၣ်ဆၣ်ဒီးယကအိၣ်မူဒၣ်လၢအသီ စးထီၣ်လၢမုၢ်တနံၤအံၤဒီးခါဆူညါ ဒ်တၢ်သ့တၢ်လၢ်အိၣ်ဒီးယၤ ဒ်ကစၢ်ယွၤမၢယၤအသိးန့ၣ် ဒ်ယွၤလိၣ်ဘၣ်ယၤအသိးန့ၣ် ယကကျဲးစၢးမၤယဲဒၣ် လၢအဂ့ၤကတၢၢ်န့ၣ်လီၤ. တသ့ဖဲအသ့ အဃိသတးန့ၣ် ပမ့ၢ်ဘၣ်ကွၢ်တၢ်ဂ့ၢ်ဆၢကတီၢ်လၢမုၢ်မဆါတနံၤညါအံၤ လၢပဝဲဒၣ်ပှၤသးစၢ်မ့ၢ်ဂ့ၤ, လၢပဝဲဒၣ်ပှၤသးပှၢ်မ့ၢ်ဂ့ၤ, ပမ့ၢ်ဘၣ်ကွၢ်ဒ်န့ၣ် ပတၢ်အိၣ်မူလၢအလဲၤပူၤကွံာ်န့ၣ် ကမ့ၢ်ဒၣ်ကလီကလီဘၣ်ဖဲလၢပတၢ်ဟဲအပူၤ, တနီၤနီၤန့ၣ် ပဟဲန့ၣ် ပတၢ်ပလိၣ်လၢပကဟဲဒီး ပကကနၣ်ကစၢ်ယွၤကလုၢ်ကထါ, တဘျီတခီၣ်န့ၣ် သရၣ်သ့ၣ်တဲလီၤတၢ် တဲလီၤတၢ်ဒီဒူၣ်ဒီထၢ တဲလီၤတၢ် တၢ်ဂ့ၢ်မိၢ်ပှၢ်မနုၤလဲၣ် တၢ်ဂ့ၢ်မိၢ်ပှၢ် တၢ်နီၤဖးတၢ်ဧါ တၢ်နီၤဖးခံဧါ, တုၤလၢက့ၤလၢဟံၣ်ဒီး မိၢ်ကၢ်လီၤဖိခွါ ဖိနီၢ် မိၢ်မ့ၢ်ကၢ်လီၤဖဲဖိနီၢ်, တၢ်တနွံယဲန့ၣ် သရၣ်ဟ့ၣ်ဂံၢ်ဟ့ၣ်ဘါတၢ်ဂ့ၢ်မိၢ်ပှၢ်မနုၤလဲၣ်, သ့ၣ်ညါဘၣ်. ဒီးနဟဲဘါယွၤဒီးနတသ့ၣ်ညါဘၣ်မလဲၣ်, သးနၢ်တပၢၢ်ပှၤကညီ, ခဲကကဲထီၣ်သးယဲန့ၣ်မး, ပလၢပတၢ်ဟဲဘါယွၤန့ၣ် ပကဘၣ်ကနၣ်ကစၢ်ယွၤကလုၢ်ကထါ ဒ်သိးသရၣ်သ့ၣ်တဲဒၣ်တၢ်ဂ့ၢ်မိၢ်ပှၢ်မနုၤလဲၣ်, အဃိသတးန့ၣ် ပကကနၣ်ဒီး ပကဆီၣ်ထွဲအီၤလၢပတၢ်အိၣ်မူခါဆူညါအဂီၢ်, တမ့ၢ်လၢပဟဲဒီးပဟဲဂဲၤဖိဘၣ်, တမ့ၢ်လၢပဟဲဒီး ပဟဲတဲတၢ်ဘၣ်, ပမ့ၢ်အဲၣ်ဒိးတဲန့ၣ် ပကအဲၣ်ဒိးတဲဒၣ်လၢပဟံၣ်ပဃီ, ပမ့ၢ်အဲၣ်ဒိးဂဲၤဖိန့ၣ် ပကဂဲၤလၢပဟံၣ်ပဃီမး, အဝဲန့ၣ်ပဟဲ ဒီးပဘၣ်ဟဲကနၣ်ကစၢ်ယွၤကလုၢ်ကထါ, လၢကစၢ်ယွၤကလုၢ်ကထါန့ၣ် မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်, ပကဟဲဒီးခွဲးတံၢ်လိာ်သးတဂ့ၤ ပဟဲဘါယွၤဒီး ပကကွၢ်လၢစုစ့ၣ်စုထွဲတဂ့ၤ, ကွၢ်လၢယအိၣ်အံၤ, ယတဲသုတၢ်ဂ့ၢ်မိၢ်ပှၢ်မနုၤလဲၣ်န့ၣ် သုသ့ၣ်ညါဘၣ်. အဃိသတးန့ၣ်ဒီး တိၢ်နီၣ်ဂ့ၤအီၤမ့ၢ်ထံနီၤ. ဒ်န့ၣ်အသိး ဒ်သိးဒီးတၢ်ဆၢကတီၢ် သုတလၢာ်ဂီၤတဂ့ၤ, သုတလဲၤတလီတလီတဂ့ၤန့ၣ် ပကဘၣ်အိၣ်မူ ဒီးပသ့ၣ်နီၣ်က့ၤလၢပတၢ်အိၣ်မူ လၢခံန့ၣ် လၢပတၢ်အိၣ်မူလၢအပူၤကွံာ်န့ၣ် ပအိၣ်မူဒ်လဲၣ်န့ၣ် ပတသ့ၣ်ညါဘၣ်. ဘၣ်ဆၣ်ခဲန့ၣ် မ့မ့ၢ်လၢနၤဒီးယၤလၢ ပသ့ၣ်ညါလီၤ. ပတၢ်အိၣ်မူလၢအပူၤကွံာ်န့ၣ် အိၣ်မူဒ်လဲၣ်, ပအိၣ်မူဒ်လဲၣ်, မ့ၢ်ပအိၣ်မူန့ၣ် ပလူၤဖဲပသး မ့ၢ်ပမၤဖဲပသးဧါန့ၣ် ပတသ့ၣ်ညါ, ပသ့ၣ်ညါလီၤက့ၤပသးလီၤ. မ့ၢ်တဂ့ၤဘၣ်ဒီး ပကကြၢးလၢပကဘှီဂ့ၤထီၣ်က့ၤဝဲ လၢ အကဲဝဲလၢယလဲၤ လၢယလဲၤဖီၣ်သရၣ်ခံမဟါန့ၣ် အဝဲသရၣ်ဒိၣ်အဝဲဟဲသီၣ်လိဝဲဘၣ်ဃးလၢ မူဖိဒီးဟီၣ်ခိၣ်လီၤ. အဝဲသီၣ်လိဝဲဒၣ်န့ၣ် သုမ့ၢ်ကနၣ်န့ၣ် လီၤပျံၤဒိၣ်မးလီၤ. သုမ့ၢ်ကနၣ်န့ၣ် သုကပီၢ်ယၢ်လီၤက့ၤသုသးဒ်သိးယၤလီၤ. မ့ၢ်ဆိကမိၣ်ယဟဲဝံၤ ယသးတနီၤ ယသးတနီၤဘၣ်. တၢ်လၢယနၢ်ဟူဘၣ်က့ၤ မူဖိဒီးဟီၣ်ခိၣ်အဂ့ၢ်န့ၣ် တၢ်သးဝံၣ်တဲဝဲ မ့ၢ်တုၤန့ၣ် တၢ်ကမၤသးဒ်လဲၣ် တဲဝဲ. အဃိသတးန့ၣ် နၤယၤပတသ့ၣ်ညါဘၣ်, ယၤနာ်က့ယတသ့ၣ်ညါဘၣ်, မ့ၢ်တုၤပှၤန့ၣ် တၢ်ကမၤသးဒ်လဲၣ်န့ၣ် ပတသ့ၣ်ညါဘၣ်. ဒ်သိးဒီးပတသ့ၣ်ညါအဂီၢ်န့ၣ် ပကဘၣ်ကတဲာ်ကတီၤပသး ထီဘိန့ၣ်လီၤ. ခဲမုၢ်ဆ့ၣ်န့ၣ် တၢ်ကမၤသးဒီးပှၤဒ်လဲၣ်န့ၣ် ပတသ့ၣ်ညါဘၣ်. မ့ၢ်ပကမူဧါ, မ့ၢ်ပကသ့ဧါန့ၣ် ပတသ့ၣ်ညါဘၣ်. ပသ့ၣ်ညါထဲဆၢကတီၢ်ခဲခဲအံၤန့ၣ် လၢပတၢ်ဟဲဘါယွၤန့ၣ် ဒ်သိးဒီးတၢ်ဆၢကတီၢ်မ့ၢ်ပူၤကွံာ်ပှၤဒီး ပသုတလီၤကီတဂ့ၤ. အဃိသတးန့ၣ် ပကဘၣ်ကနၣ်ကစၢ်ယွၤကလုၢ်ကထါန့ၣ် မ့ၢ်တၢ်လၢအရ့ဒိၣ်န့ၣ်လီၤ. သိးဒီးတၢ်ဆၢကတီၢ် သုတစဲၤခံလၢပဂီၢ်တဂ့ၤ. အဃိသတးန့ၣ် ပမ့ၢ်ဘၣ်ကွၢ်ဒါက့ၤလၢလံာ်စီဆှံအပူၤန့ၣ် ပကသ့ၣ်နီၣ်ထီၣ်က့ၤ စီၤပၤစီၤဒၤဝံး, စီၤပၤစီၤဒၤဝံး, စီၤပၤစီၤဒၤဝံးန့ၣ် အဝဲဒၣ်န့ၣ်မ့ၢ်စီၤပၤဖးဒိၣ်တဂၤ, အဝဲဒၣ်န့ၣ်မ့ၢ်စီၤပၤဖးဒိၣ်တဂၤလီၤ. ဖဲန့ၣ် အဝဲဒၣ်န့ၣ် ကွၢ်ဝဲအပှၤသုးခိၣ်တဂၤန့ၣ် အမါန့ၣ်ဒိၣ်အတၢ်ဂ့ၤမး, ဒိၣ်အတၢ်ဂ့ၤမး, အဝဲသးလီဝဲဒၣ်, အဝဲသးလီဝဲဒၣ်, ဒီးအဝဲဒၣ်ကူၣ်သံဝဲဒၣ် အသုးခိၣ်တဂၤန့ၣ် အမါဒီးအဝဲဆှၢဃီၤဝဲ, ဆှၢဃီၤဝဲဆူတၢ်ဒုးဆူၣ်ဆူၣ်န့ၣ် ဒ်သိးဒီးမ့ၢ်သံ ဒီးအဝဲကဟံးဝဲအမါန့ၣ်လီၤ. ဒီးဖဲအခါန့ၣ် အိၣ်ဒီးဝံတဂၤန့ၣ်, ယသးပ့ၤနီၣ်အမံၤလံ ဝံ, မတၤလဲၣ် ယဆိကမိၣ်ယသ့ၣ်ညါလီၤမး ဝံနၤသၣ်, အိၣ်ဒီးဝံနၤသၣ်မး, ဝံနၤသၣ်န့ၣ် အဝဲဒၣ်သ့ၣ်ညါဝဲ, အဝဲဒၣ်သ့ၣ်ညါဝဲလၢ စီၤပၤစီၤဒၤဝံးန့ၣ် အကူၣ်ဒီးယဲန့ၣ်တဂ့ၤဘၣ်, မနုၤမနုၤန့ၣ် အဝဲလဲၤလၢ စီၤပၤစီၤဒၤဝံးအအိၣ်, ဒီးအဝဲလဲၤတဲနၢ်ပၢၢ်က့ၤဝဲ နမၤတယဲန့ၣ်တဂ့ၤဘၣ် တကြၢးဘၣ် မ့ၢ်လဲၤတဲဝဲဒ်လဲၣ် ညီပတသ့ၣ်ညါဘၣ်မး ယဖးန့ၣ် အဖျါဝဲထဲ လဲၤတဲနၢ်ပၢၢ်က့ၤဝဲဒီး စီၤပၤ စီၤဒၤဝံးန့ၣ် အပီၢ်ယၢ်လီၤက့ၤအသးမး, အဝဲ မ့ၢ်ဘၣ်တဲန့ၣ် ဒ်သိးယတၢ်နၢ်ပၢၢ်န့ၣ် အဝဲလဲၤတဲဝဲ နမၤတယဲန့ၣ်တဂ့ၤဘၣ်, နကူၣ်န့ၢ်ပှၤမါန့ၣ်တဂ့ၤဘၣ်, လဲၤတဲဝဲယဲန့ၣ် ဒီးအဝဲဒၣ်န့ၣ်သ့ၣ်ညါလီၤက့ၤဒီးထံၣ်လီၤက့ၤအတၢ်ဂံၢ်စၢ်ဘါစၢ်ဒီးအဝဲဒၣ်န့ၣ် ပီၢ်ယၢ်လီၤက့ၤအသးတဘျီဃီန့ၣ်လီၤ. အဃိသတးန့ၣ် အဝဲတသးဆၢကတီၢ်လၢၤဘၣ်. အဃိသတးန့ၣ် ဒီပုၢ်ဝဲၢ်ဧၢ, လၢပဝဲဒၣ်မုၢ်မဆါတနံၤညါအံၤန့ၣ် ခဲမုၢ်ဆ့ၣ်န့ၣ် တၢ်ကမၤသးဒီးပှၤဒ်လဲၣ်န့ၣ် ပတသ့ၣ်ညါဘၣ်. အဃိသတးန့ၣ် သုတဘၣ်သးနံၤသးဆၢကတီၢ်တဂ့ၤ. သုမ့ၢ်မၤကမၣ်ဘၣ်တံၤသကိးမ့ၢ်ဂ့ၤဒီး လဲၤဃ့ပျၢ်ရတၢ်ကမၣ်တဘျီဃီ, သုမ့ၢ်ကူၣ်တၢ်လၢတဂ့ၤဘၣ်ဒီးကူၣ်တၢ်အၢတၢ်သီလီၤတဂ့ၤ. အဃိသတးန့ၣ် ပကဘၣ်ပီၢ်ယၢ်လီၤက့ၤပသး အဂ့ၢ်ဒ်အံၤ မူခိၣ်ဘီမုၢ်န့ၣ် မ့ၢ်အဘူးဒီးလံ. မ့ၢ်သုန့ၣ် တၢ်ကမၤသးဒီးပှၤဒ်လဲၣ်န့ၣ် ပတသ့ၣ်ညါဘၣ်. အတၢ်ဂ့ၢ်မိၢ်ပှၢ်န့ၣ် ယဘၣ်လီၤယဲဒၣ် မ့ၢ်တၢ်ဆၢကတီၢ်လီၤ. အတၢ်နီၤဖးညိတအိၣ်ဘၣ်မး အိၣ်ဒီးယဘၣ်လီၤက့ၤလၢတၢ်ဂ့ၢ် အိၣ်ဝဲဒၣ်ခံထံၣ်လီၤ. ပကမၤလိသကိးဖျဲၣ်ဖျဲၣ်လီၤ. ဘၣ်မနုၤန့ၣ် တၢ်ဆၢကတီၢ်ဒီးတအိၣ်လၢၤဘၣ်. အဃိသတးန့ၣ် ပကဘၣ် ပတၢ်လဲၤတၢ်က့ၤအိၣ်ဒံး, ပမ့ၢ်မၤထီၣ်ထီဒီးယမၤတဘၣ်လၢၤဘၣ်. အဃိသတးန့ၣ်ဒီး ပကမၤဝဲဒၣ်ဖျဲၣ်ဖျဲၣ်န့ၣ်လီၤ. တၢတထံၣ်န့ၣ် ပတထံၣ်လီၤက့ၤပတၢ်ဒဲးဘး, ပတထံၣ်လီၤက့ၤပတၢ်ဒဲးဘး. ပမ့ၢ်ဘၣ်ကွၢ်လၢလံာ်စီဆှံပူၤန့ၣ် ဖိသဒါန့ၣ်, ပမ့ၢ်ဘၣ်ကွၢ်လၢဖိသဒါန့ၣ် အဝဲဒၣ်န့ၣ် ပသ့ၣ်ညါဝဲဒၣ်န့ၣ်လီၤ. ဖိသဒါန့ၣ် ဖဲအိၣ်မူခါန့ၣ်, ဖဲအဝဲအိၣ်မူန့ၣ်ခါန့ၣ် အဝဲဃ့ဝဲဒၣ်တၢ်ထူးတၢ်တီၤလၢအမိၢ်အပၢ်လၢအပၢ်အအိၣ်, ဒီးအပၢ်န့ၣ် အဟ့ၣ်လီၤဝဲဒီးအဝဲဒၣ်န့ၣ် ဟးဒီးကွံာ်ဒီး ဟးလူၤဖဲအသး မၤဖဲအသး ဟးအီသူးအီသး ဟးအီသူးအီသး ဟးမၤမနုၤလဲၣ် အိၣ်ဒီဒူၣ်ဒီထၢလီၤမး. ဟးဝဲန့ၣ်ဘၣ်တုၤလၢပမ့ၢ်ဘၣ်တဲထီၣ်န့ၣ် မ့ၢ်တုၤလၢကတၢၢ်ထီၣ်န့ၣ် အဝဲဒၣ်န့ၣ် အပီၢ်ယၢ်လီၤက့ၤအသး, ဒီးအပီၢ်ယၢ်လီၤက့ၤအသးဒီး အဝဲဟးက့ၤဒါက့ၤဝဲဒၣ်ဆူအပၢ်အအိၣ်, ဒီးဖဲန့ၣ် အပၢ်န့ၣ်တူၢ်လိာ်က့ၤအီၤလီၤ. ဖဲန့ၣ်န့ၣ် အပၢ်န့ၣ်တူၢ်လိာ်က့ၤအီၤလီၤ. လၢပဝဲဒၣ်နၤယၤပတၢ်အိၣ်မူအပူၤ ပမ့ၢ်သ့ပီၢ်ယၢ်လီၤက့ၤသးနီၢ်နီၢ်န့ၣ် ပပၢ်ကစၢ်ယွၤလၢအဒိၣ်တဂၤန့ၣ် အပျၢ်ပတၢ်ကမၣ် မ့ၢ်တပျၢ်ပတၢ်ကမၣ်ဘၣ်န့ၣ် ပသ့ၣ်ညါကိးဂၤဒဲးန့ၣ်လီၤ. ပပၢ်န့ၣ်မ့ၢ်ကစၢ်ယွၤလၢအလုၢ်ဒိၣ်ပှ့ၤဒိၣ်, အဝဲဒၣ်န့ၣ် ပျၢ်ပတၢ်ကမၣ်ထီဘိန့ၣ်လီၤ. ဒ်န့ၣ်အသိး ပမ့ၢ်ဘၣ်ကွၢ်ကဒါက့ၤ ဆၢကတီၢ်ဒီး ပမ့ၢ်ဘၣ်ကွၢ်ကဒါက့ၤန့ၣ် တၢ်ဆၢကတီၢ်, တၢ်ဆၢကတီၢ်အခါန့ၣ် မ့ၢ်တၢ်ဆၢကတီၢ်လၢအအၢအသီဒိၣ်မးလီၤ. အဃိသတးန့ၣ် စီၤပီလူးန့ၣ် အဝဲသ့ၣ်ညါဝဲ, အဝဲသ့ၣ်ညါဝဲ, အဃိသတးန့ၣ် အဝဲကွဲးန့ၢ်ပှၤအ့းဖ့းစူးဖိသ့ၣ်တဖၣ် ဒ်သိးဒီး အသုဝဲကပီၢ်ယၢ်လီၤက့ၤအသး, ကွဲးန့ၢ်ပှၤအ့းဖ့းစူးဖိသ့ၣ်, ပှၤယွၤပှၤစီဆှံဖိသ့ၣ်တဖၣ် ဒ်သိးအသုဝဲကပီၢ်ယၢ်လီၤက့ၤအသး, ဒီးသုဝဲကအိၣ်မူက့ၤဝဲလၢအသီ အဃိသတးန့ၣ် ပမ့ၢ်ဘၣ်ကွၢ်ကဒါက့ၤ လၢဆၢကတီၢ်ခဲအံၤ နဆၢကဲန့ၣ် ပမ့ၢ်ဘၣ်ကွၢ်ကဒါက့ၤလၢ မုၢ်မဆါတနံၤအံၤ လၢပပှၤကလုာ်, ပပှၤကလုာ်မ့ၢ်ဂ့ၤ, လၢပထံပကီၢ်မ့ၢ်ဂ့ၤ, လၢပတၢ်အိၣ်ဖှိၣ်အပူၤစ့ၢ်ကီးမ့ၢ်ဂ့ၤန့ၣ် မုၣ်ကီၤလံၢ်န့ၣ် အတမံခ့ဝဲဘၣ်. အဝဲဒၣ်န့ၣ် အဲၣ်ဒိးယူၢ်လီၤပှၤထီဘိန့ၣ်လီၤ. ဒ်သိးဒီးဆၢကတီၢ်, ဆၢကတီၢ်အၢသီ အခါန့ၣ်, ဒ်သိးဒီးဆၢကတီၢ်အအၢအသီ, တၢ်ကဒံကဒါ တၢ်ကွဲတၢ်လွဲ, တၢ်ဟုၣ်တၢ်ဘျၣ်သ့ၣ်တဖၣ်န့ၣ် လၢပတၢ်အိၣ်ဖှိၣ်စ့ၢ်ကီးန့ၣ် ပကဘၣ်ကွၢ်ဆၢၣ်မဲာ်, ပကဘၣ်ကွၢ်ဆၢၣ်မဲာ်ဒီးတၢ်အၢ, ပကဘၣ်ကွၢ်ဆၢၣ်မဲာ်ဒီးတၢ်သ့ၣ်တဖၣ်အံၤန့ၣ်လီၤ. အဃိသတးန့ၣ် အဃိသတးန့ၣ် ဒ်သိးဒီး တၢ်သ့ၣ်တဖၣ်အံၤန့ၣ် သုတအိၣ်လၢ ဒ်သိးဒီးပကမၤနၢၤဝဲတၢ်သ့ၣ်တဖၣ်အံၤန့ၣ် ပကမ့ၢ်ပှၤသ့ၣ်တဖၣ်လၢ အသ့ဘီၣ်ယၢ်လီၤက့ၤပသး ဒီးမၤလၢာ်ဂီၤတၢ်ဆၢကတီၢ်န့ၣ်လၢၤတဂ့ၤ. ခံဘီတဘီန့ၣ် ပကဟဲက့ၤက့ၤလၢကစၢ်ယွၤအအိၣ် နီၣ်ဂံၢ်ခံဘီတဘီန့ၣ် ပကဟဲက့ၤလၢကစၢ်ယွၤအအိၣ်, ပမ့ၢ်ကွၢ်ကဒါက့ၤ ဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 1, အဆၢဖိ 1 တုၤလၢ 5 န့ၣ် စံးဝဲဒ်လဲၣ်, သုဝဲသ့ၣ်အံၤ သုကသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤဒီး စူၢ်က့ၤနာ်က့ၤယၤစ့ၢ်ကီးတက့ၢ်. တၢ်အိၣ်အလီၢ်လၢယပၢ်အဟံၣ်ပူၤန့ၣ် အိၣ်အါပူၤလီၤ. မ့တမ့ၢ်ဘၣ်ဒီး ယကလဲၤကတဲာ်ကတီၤသုလီၢ်တပူၤလီၤ. ဒီးယမ့ၢ်လဲၤကတဲာ်ကတီၤသုလီၢ်တပူၤဒီး ဖဲဒၣ်ယလဲၤန့ၣ် သုသ့ၣ်ညါ ဒီးယကဟံးက့ၤသုဆူယကစၢ်ဒၣ်ယဲအအိၣ် ဒ်သိးဖဲယအိၣ်အလီၢ်န့ၣ် သုကအိၣ်စ့ၢ်ကီးလီၤ. ဒီးဖဲယလဲၤန့ၣ် သုသ့ၣ်ညါ, ဒီးကျဲန့ၣ် သုသ့ၣ်ညါလီၤ. အဆၢဖိ 16, အဆၢဖိ 16 န့ၣ် စံးဝဲဒၣ် အဆၢဖိ 6, ဒီးက့ၤတၢ်လၢအဆၢဖိ 6 န့ၣ်, ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်ကျဲ, ဒီးတၢ်မ့ၢ်တၢ်တီ ဒီးတၢ်မူလီၤ. မ့တမ့ၢ်ဘၣ်ယၤဘၣ်ဒီး ပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. မ့တမ့ၢ်ဘၣ်ယၤဘၣ်ဒီး ပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. ပကကွၢ်ကဒါက့ၤလၢစီၤပီလူးအတၢ်အိၣ်မူခါန့ၣ်, စီၤပီလူးန့ၣ် ပသ့ၣ်ညါလီၤအဝဲဒၣ်န့ၣ် မ့ၢ်ပှၤဒ်လဲၣ်, ဖဲအဝဲတစူၢ်တနာ်ဒံးကစၢ်ယွၤဘၣ်န့ၣ်, စီၤပီလူးန့ၣ် အဝဲဒၣ်န့ၣ်မ့ၢ်ပှၤဖၤရံၤၡဲဖိ, အဝဲဒၣ်န့ၣ်မ့ၢ်ပှၤလၢအအၢအသီတဂၤ, အဝဲဒၣ်န့ၣ် ဟးမၤသံဝဲပှၤခရံာ်ဖိ, အဃိသတးန့ၣ် အဝဲသးဆါဝဲပှၤခရံာ်ဖိ, လူၤမၤသံဝဲဒၣ်, ဒီးစးထီၣ်မုၢ်တနံၤဖဲအဝဲဒၣ်န့ၣ် န့ၢ်ဘၣ်က့ၤကစၢ်ယွၤကလုၢ်ကထါန့ၣ် အဝဲန့ၣ်ပီၢ်ယၢ်လီၤက့ၤအသး, ဒီးကပီၢ်ယၢ်လီၤက့ၤအသးဒီးအစၢ်န့ၣ် မၤက့ၤယွၤအတၢ်မၤ, မၤက့ၤယွၤအတၢ်မၤန့ၣ် ပမ့ၢ်ဘၣ်တဲန့ၣ် အဝဲဒၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ဘၣ်ကွၢ်ဆၢၣ်မဲာ်ဒီးမုၣ်ကီၤလံၢ် တၢ်လ့ပစီအါမံၤအါမျိုးလီၤ. ဘၣ်ဆၣ်ဒီး အဝဲန့ၣ်အသးတဆဲးဘၣ်, အဝဲဒၣ်ကျဲးစၢးမၤဝဲဒၣ် တုၤလၢအသံတစုလီၤ. အဃိသတးန့ၣ် မုၢ်တနံၤဖဲပသ့ၣ်ညါလီၤသးလၢ ပမ့ၢ်ပီၢ်ယၢ်လီၤက့ၤပသးန့ၣ် ပကကျဲးစၢးမၤဝဲဒၣ်လၢအဂ့ၤကတၢၢ်န့ၣ်လီၤ. အဃိသတးန့ၣ် အဃိသတးန့ၣ် ပမ့ၢ်ဘၣ်ကွၢ်က့ၤ ဒ်သိးဒီးတၢ်ဆိၣ်ဂ့ၤကဘၣ်ပှဲၤန့ၣ် လၢပတၢ်အိၣ်မူအပူၤန့ၣ် ပကဘၣ်အိၣ်မူ, ပကဘၣ်ဒိကနၣ်ကစၢ်ယွၤကလုၢ်ကထါ, တၢ်အၢတၢ်သီသ့ၣ်တဖၣ်လၢအမ့ၢ်ဟဲဘၣ်ပှၤန့ၣ် ပကဘၣ်သ့ၣ်ညါလၢမုၣ်ကီၤလံၢ်န့ၣ် အဝဲကလ့ပစီပှၤ, အဃိသတးန့ၣ် ပကဘၣ်မ့ၢ်ပှၤလၢအမၤနၢၤတၢ်, ပကမ့ၢ်ပှၤလၢအမၤနၢၤတၢ် ဒ်သိးဒီးစီၤပီလူး, ဒ်သိးဒီးစီၤဒၤဝံး, ဒ်သိးဒီး